မဆါ August လါထီၣ် 19 သီ တၢ်ကစီၣ်, တၢ်ကစီၣ်အဆိကတၢၢ် ကညီကီၢ်စဲၣ် အမြဝတီကီၢ်ဆၣ် ဖလူမ့ၢ်လဲၣ်ပၢ်လီၢ်ကဝီၤ August လါထီၣ် 17 သီအနံၤ မြဝတီသုးမီၤစိရိၤအသုး ခလရ 275 အပှၤသုးဖိသ့ၣ်တဖၣ်န့ၣ် DKBA သုးရ့ၣ် 915 အသုးတၢ်လီၢ်ကဝီၤကိးညါပူၤ ခးလီၤတၢ်လၢကျိဖးဒိၣ်အဃိ DKBA အပှၤသုးဖိသံကွံာ်တဘျီဃီခံဂၤဒီး အပှၤသုးဖိဃုဂၤဒီး အပှၤသုးဖိအဟံၣ်ဖိဃီဖိဒီးဖိသၣ်သၢဂၤ ခဲလၢာ်ကဆ့ခွံဂၤန့ၣ် ဘၣ်ဒိဘၣ်ထံးနးနးအိၣ်န့ၣ်လီၤ. တကးဒံးဘၣ်အပှၤသုးဖိဃိးဂၤန့ၣ် ဘၣ်ဒိဘၣ်ထံးအိၣ်န့ၣ်လီၤ. DKBA အသုးရ့ၣ်အသုးတၢ်လီၢ်ကဝီၤန့ၣ် အပှၤသုးဖိသ့ၣ်တဖၣ်အိၣ်ဒီး သုးမီၤစိရိၤပှၤသုးဖိသ့ၣ်တဖၣ်န့ၣ် အဝဲသ့ၣ်သ့ၣ်ညါဝဲဘၣ်ဆၣ်သနာ်က့ ခးလီၤတၢ်လၢကျိဖးဒိၣ်အဃိ DKBA အပှၤသုးဖိတခီပၤ အဝဲသ့ၣ်တူၢ်ဘၣ်ဝဲတမုာ်ဘၣ်န့ၣ်လီၤ. ခဲအံၤဆၢကတီၢ်န့ၣ် ဖလူမ့ၢ်လဲၣ်ပၢ် ဝီၤလ့ၣ်လီၢ်ကဝီၤတခီပၤ KNU တီခိၣ်ရိၣ်မဲ သုးပာ်ဖှိၣ်ပှၤသုးဖိဒီး သုးမီၤစိရိၤပှၤသုးဖိကဆူးတၢ်ဒုးကဲထီၣ်ဒီး တၢ်ဒုးတီၢ်ပူၤန့ၣ် DKBA အပှၤသုးဖိသ့ၣ်တဖၣ် တဘၣ်လဲၤသဘံၣ်သဘုၣ်အသးလၢ ဝၤအကျါန့ၣ် DKBA ခိၣ်နၢ်သ့ၣ်တဖၣ် အဝဲသ့ၣ်ထုးထီၣ်ဝဲတၢ်ကလုၢ်အိၣ်ဘၣ်ဆၣ်သနာ်က့ သုးမီၤစိရိၤပှၤသုးဖိတခီပၤ DKBA အပှၤသုးဖိ အိၣ်တၢ်လီၢ်ကဝီၤအကိးညါပူၤ အသုးကဘီယူၤဟဲတ့ၢ်လီၤမ့ၣ်ပိၢ် တ့ၢ်လီၤမ့ၣ်ပိၢ်လၢ drone သ့ၣ်တဖၣ်ဒီး ခဲအံၤဆၢကတီၢ်န့ၣ် ခးလီၤတၢ်လၢကျိဖးဒိၣ်အိၣ်န့ၣ်လီၤ. တၢ်ကစီၣ်လၢခံတီၤ တၢ်ကဲထီၣ်အသးလၢ ယိၤကီၢ်ဒီးကရ့ၣ်နံၣ်ကီၢ်စဲၣ်အဆၢ ဖဲခီၣ်ကီၢ်ဆၣ် ကစူပာ်အသဝီကိးညါပူၤ ဖိသၣ်ဒီးသူၣ်က့သးပှၢ်သ့ၣ်တဖၣ်န့ၣ် တူၢ်ဘၣ်ဝဲဒၣ် တုပ်ကွေးတၢ်ဆါ ငှက်ဖျားတၢ်ဆါဒီး အလိၤသးတၢ်ဆါသ့ၣ်တဖၣ်ဒီး အဝဲသ့ၣ်မံၤလဲၤဟးန့ၣ် လီၤလၢအသွံၣ်တၢ်ဆါသ့ၣ်တဖၣ်အိၣ်န့ၣ်လီၤ. ကစူပာ်အသဝီန့ၣ် ကျဲသ့ၣ်တဖၣ် ပှၤကလဲၤကီခဲဒီး အဝဲသ့ၣ်ခဲအံၤအရ့ဒိၣ်လိၣ်ဘၣ် ကသံၣ်ကသီသ့ၣ်တဖၣ်ဘၣ်ဆၣ် လိၣ်ဘၣ်ဝဲအရ့ဒိၣ်အိၣ်န့ၣ်လီၤ. ကစူပာ်အသဝီန့ၣ် ဟံၣ်ခဲလၢာ်ခဲဆ့အိၣ် 23 ဖျၢၣ်ဒီး ဒူဖိသဝီဖိအိၣ် 131 ဂၤန့ၣ်လီၤ. အသဝီန့ၣ်အိၣ်လၢပှၢ်မုၢ်ကနၢအကိးညါပူၤ အကပိာ်ကပၤန့ၣ် အိၣ်ထဲကစၢၢ်သ့ၣ်တဖၣ်ဒီး ပှၤကလဲၤသိလ့ၣ်အကျဲတတုၤဘၣ်ဒီး ပှၤလဲၤလၢ ဆိုင်ကယ် အကျဲသ့ၣ်တဖၣ်န့ၣ် ကျဲသ့ၣ်တဖၣ်အိၣ်ဒၣ် အံၤအံၤဖိဒီး ပှၤကလဲၤမၤစၢၤန့ၣ် ကီခဲလၢ ကီခဲဒိၣ်မးန့ၣ်လီၤ. ဆိုင်ကယ် ပှၤမ့ၢ်လဲၤလၢ ဆိုင်ကယ် န့ၣ် တံာ်တာ်လၢကျဲ 5 နၣ်ရံၣ်အကျဲန့ၣ်လီၤ. သိလ့ၣ်အကျဲတခီပၤ လဲၤတုၤဖဲလၢအံၤအသဝီအယံာ် 15 မံလး မဲၣ်စိၣ်တီၣ်အသဝီဒီး မဲၣ်စိၣ်တီၣ်အသဝီဒီး ကလဲၤဆူကစူပာ်အသဝီန့ၣ် ကဘၣ်ဝဲလဲၤဝဲလၢ ဆိုင်ကယ် ဒီး မ့ၢ်လဲၤလၢ ဆိုင်ကယ် န့ၣ် ကတံာ်တာ်လၢကျဲ 4 နၣ်ရံၣ်တခီ ဒီးတုၤလၢ 5 နၣ်ရံၣ်အိၣ်န့ၣ်လီၤ. ကၠူၤလဲလါစးထီၣ်အတီၢ်ပူၤ လီၢ်ကဝီၤဖိသ့ၣ်တဖၣ်န့ၣ် အဝဲသ့ၣ်အီၣ်အီဝဲတနုာ်ဘၣ်ဒီး တူၢ်ဘၣ်ဝဲအဟၢဖၢဆါဒီး အဝဲသ့ၣ်မံၤလဲၤဟးဒီးလီၤလၢအသွံၣ်ဒီး အလိၤသ့ၣ်တဖၣ်သးဒီး ငှက်ဖျားအတၢ်ဆါဒီး အဝဲသ့ၣ်အဟၢဖၢလူတၢ်ဆါသ့ၣ်တဖၣ်ဝးနုာ်ဒီး ဖိသၣ်အီၤသးပှၢ်သ့ၣ်တဖၣ် ဘၣ်တူၢ်ဘၣ်ဝဲအိၣ်န့ၣ်လီၤ. ဖိသၣ်လၢအိၣ်အလါဖိသ့ၣ်တဖၣ်န့ၣ် အဝဲသ့ၣ်အဟၢဖၢလူတၢ်ဆါတတူၢ်ဘၣ်ဝဲဘၣ်, အဝဲသ့ၣ်တူၢ်ဘၣ်ဝဲလၢ အလိၤသးတၢ်ဆါသ့ၣ်တဖၣ်အိၣ်န့ၣ်လီၤ. ခဲအံၤအဆၢကတီၢ်န့ၣ် စဲးဖီကဟၣ်အသိသ့ၣ်တဖၣ်အပှ့ၤထီၣ်ဒီး ဘၣ်ဃးလၢ phone ဒီး internet အကျိၤသ့ၣ်တဖၣ်တအိၣ်အဃိ ပှၤကလဲၤမၤစၢၤအဝဲသ့ၣ်ဒီးပှၤကဆဲးကျိးန့ၣ် ကီခဲဒိၣ်မးန့ၣ်လီၤ. လီၢ်ကဝီၤဖိသ့ၣ်တဖၣ် ဘၣ်ဃးလၢကသံၣ်ကသီ ကကူစါယါဘျါအသး, ကူစါယါဘျါအသးတန့ၢ်ဘၣ် တကးဒံးဘၣ် ဃုသး ကအီၣ်ကအီဝဲဃုသးသ့ၣ်တဖၣ်သနာ်က့ တထၢၣ်န့ၣ် ကဲထီၣ်တကလီၢ်တခီဒီး အဝဲသ့ၣ်အဟံၣ်ဖိဃီဖိကအီၣ်ဘၣ်ဃုသးအဂီၢ်န့ၣ် ဘၣ်လဲၤဒဲးဝဲဒၣ်တန့သးဒီး ဘၣ်လဲၤဝံဆါဝဲဒၣ်လၢမဲၣ်စိၣ်အသဝီဒီး လၢအံၤအသဝီတခီပၤ ဘၣ်လဲၤဝဲလၢအခီၣ် တံာ်တာ်လၢကျဲသၢသီအိၣ်န့ၣ်လီၤ. အဝဲသ့ၣ်လဲၤတုၤ လဲၤလဲအီၣ်ဝဲဒၣ်ဒီးဃုသးဒီး ဟဲက့ၤစိာ်အီၣ်ဝဲန့ၣ်လီၤ. တၢ်အိၣ်ဆူၣ်အိၣ်ချ့ဒီးတၢ်အီၣ်တၢ်အီကီခဲတကးဒံးဘၣ် သဝီအကိးညါပူၤအိၣ်ဒၣ်တီၢ်ဖုၣ်အကၠိ ဒီးသရၣ်သရၣ်မုၣ်သ့ၣ်တဖၣ်သနာ်က့ တလဲၤပှဲၤဘၣ်န့ၣ်လီၤ. ကၠိလီၢ်ကဝီၤအကိးညါပူၤ တၢ်ပီးတၢ်လီသ့ၣ်တဖၣ်တလဲၤပှဲၤဘၣ်ဒီး ဟံၣ်ဖိဃီဖိလၢအကျိၣ်အစ့သ့ၣ်တဖၣ် တအိၣ်သ့ၣ်တဖၣ်န့ၣ် အဝဲသ့ၣ်ကလဲၤထီၣ်ဝဲဒၣ်လၢ ဒီးဖးဖီအကၠိထီၣ်ဝဲတန့ၢ်ဘၣ်, ဘၣ်ပတုာ်ဝဲဖဲတီၢ်ဖုၣ် တၢ်ကူၣ်ဘၣ်ကူၣ်သ့သ့ၣ်တဖၣ်အိၣ်န့ၣ်လီၤ. လၢတၢ်န့ၣ်အဃိ ကစူပာ်အသဝီလီၢ်ကဝီၤဖိသ့ၣ်တဖၣ်န့ၣ် ဘၣ်ဃးလၢတၢ်အိၣ်ဆူၣ်အိၣ်ချ့ တၢ် ကူၣ်ဘၣ်ကူၣ်သ့ဒီးတၢ်အီၣ်တၢ်အီသ့ၣ်တဖၣ်အဂီၢ် တၢ်မၤစၢၤကန့ၢ်ဘၣ်အဂီၢ်န့ၣ် သဝီသးပှၢ်တခီပၤသနာ်က့ တီၣ်ထီၣ်ဝဲလံ ဃ့ဝဲတၢ်မၤစၢၤသ့ၣ်တဖၣ်အအိၣ်န့ၣ်လီၤ. ဖဲကရ့ၣ်နံၣ်ကီၢ်စဲၣ် ဖဲခိၣ်ကီၢ်ဆၣ် လၢပၣ်နံၣ်အကၠိဒီး ပညာရောင်နံၣ်အကၠိတၢ်လီၢ်ကဝီၤသ့ၣ်တဖၣ်န့ၣ် အဝဲသ့ၣ်ထံကဆှီအစဲးသ့ၣ်တဖၣ်တအိၣ်ဘၣ်အဃိ တလါတလါန့ၣ် အဝဲသ့ၣ်ဘၣ်ပှ့ၤအိၣ်ဝဲဒၣ် ထံသ့ၣ်တဖၣ်အိၣ်ဒီး အဝဲသ့ၣ်သူဝဲကျိၣ်စ့သ့ၣ်တဖၣ်ကီခဲလံအဂီၢ်န့ၣ်လီၤ. ထံကဆှီ ထံကျိသ့ၣ်တဖၣ်အကိးညါပူၤ ထံသ့ၣ်တဖၣ်တကဆှီဘၣ်ဒီးတကးဒံးဘၣ် ထံအကိးညါပူၤန့ၣ် ထူၣ် ကိးဝဲဒၣ်လၢ ထုံးဓာတ် သ့ၣ်တဖၣ်အါအဃိ ကၠိဖိသ့ၣ်တဖၣ်ဘၣ်ဃးလၢတၢ်အိၣ်ဆူၣ်အိၣ်ချ့အဂီၢ် အဝဲသ့ၣ်ဘၣ်ပှ့ၤအိၣ်ဝဲဒၣ် ထံတဘူ လံာ်တၢ် 20 တဘူန့ၣ် ဟ့ၣ်ဘၣ်ဝဲဒၣ်လၢ ပယီၤစ့ 2000 ဘးန့ၣ်လီၤ. တကးဒံးဘၣ် လီၢ်ကဝီၤအကိးညါပူၤ လၢပၣ်နံၣ်အကၠိန့ၣ် ကၠိဖိခဲလၢာ်ခဲဆ့အိၣ် 180 ဒီးတလါတလါန့ၣ် အဝဲသ့ၣ် လိၣ်ဘၣ်ဝဲထံကဆှီ ကီခဲတကးဒံးဘၣ် ဘၣ်သူဝဲစ့လဲၣ် တလါန့ၣ်လဲၤခံကလီၢ်အိၣ်န့ၣ်လီၤ. အယံာ်ဘၣ်တတနွံအတီၢ်ပူၤအခါ ကၠိဖိသ့ၣ်တဖၣ်တူၢ်ဘၣ်ဝဲဒၣ် တုပ်ကွေ တၢ်ဆါဒီးကၠိန့ၣ်ဘၣ်တၢ်ပတုာ်တဃာ်အိၣ်န့ၣ်လီၤ. အီကူးလါထီၣ် 12 သီအနံၤ မိၢ်ဘဲအကပၤ ကီၢ်ဆၣ်အသဝီကိးညါပူၤ သုးမီၤစိရိၤပှၤသုးဖိ ဟဲခးလီၤဒၣ်လၢကျိဖးဒိၣ်ဒီး လီၢ်ကဝီၤဖိသ့ၣ်တဖၣ်န့ၣ် ဘၣ်ဒိဘၣ်ထံးတအိၣ်ဘၣ်ဆၣ်သနာ်က့ တၢ်ဘံၣ်ဘဲကအိၣ်အဂီၢ် ကၠိဖိသ့ၣ်တဖၣ်န့ၣ် ဘၣ်တၢ်ဆှၢထီၣ်လၢ ပညာရောင်နံၣ်အကၠိတခီပၤအိၣ်န့ၣ်လီၤ. တၢ်ကစီၣ်လၢခံတီၤ တၢ်ကဲထီၣ်အသးလၢ စကဲၣ်ကီၢ်ဒိၣ် စကဲၣ်အဝ့ၢ်ဖီခိၣ် အီကူးလါထီၣ် 19 သီ မဆါအဂီၤခီအဆၢကတီၢ် သုးမီၤစိရိၤပှၤသုးဖိဒီး PDF ပာ်ဖှိၣ်ပှၤသုးဖိသ့ၣ်တဖၣ် ဖဲငါးထၣ်ကၠံအဃိာ်အကပိာ်ကပၤန့ၣ် တၢ်ဒုးကဲထီၣ်အိၣ်န့ၣ်လီၤ. စကဲၣ်အဝ့ၢ်ကိးညါပူၤန့ၣ် သုးမီၤစိရိၤပှၤသုးဖိအသုးမုၢ် 33 ဒီး အူဒီအသဝီန့ၣ် အသုးကျိဖးဒိၣ်အသုးရ့ၣ်သုးတၢ်လီၢ်ကဝီၤသ့ၣ်တဖၣ်အိၣ်ဒီး ငါးထၣ်ကၠံအဃိာ်အကပိာ်ကပၤန့ၣ် သုးမီၤစိရိၤပှၤသုးဖိသ့ၣ်တဖၣ် ဟံးန့ၢ်အခီၣ်တဃာ်အိၣ်ဝဲအဃိ PDF ပာ်ဖှိၣ်ပှၤသုးဖိသ့ၣ်တဖၣ်အတၢ်လဲၤဒုးအီၤတဘျီတဘျီအိၣ်န့ၣ်လီၤ. တၢ်ကစီၣ်မ့ၢ်တၢ်လီၤ. တၢ်ဘျုး.